မိသားစုအတွက် သတိရဆုတောင်းပေးမယ့်သူကတော့ ကျွန်တော်တို့ ဖသင်းအုပ်ဆရာဖြစ်တဲ့ ဆရာတော် အဲဒေါ်လာလီကို ဦးဆောင်ပေးမှာဖြစ်ပါတယ်လို့။ ကျွန်တော် ကျမ်းတစ်ပိုဒ်ကို ဖတ်ပြီးတဲ့အခါမှာ ကျွန်တော့်ညီ ဆရာကျော်ကနေပြီးတော့မှ အဖွင့်ဆုတောင်းလျက် ဘုရားသခင်ကို ခေါ်ဖက်ပြီးတော့ ဝတ်ပြုကိုးကွယ်ခြင်း အစီအစဉ်တစ်ခုလုံးကို ဆက်ကပ်အပ်နှံမှာဖြစ်ပါတယ်။ အို ငါ့ဝိညာဉ်၊ ထာဝရဘုရားကို ကောင်းချီးပေးလော့။ ငါ၏အထဲမှာ ရှိသမျှတို့၊ သန့်ရှင်းသော နာမတော်ကို ကောင်းချီးပေးကြလော့။ အို ငါ့ဝိညာဉ်၊ ထာဝရဘုရားကို ကောင်းချီးပေးလော့။ ကျေးဇူးတော်အပေါင်းကို မမေ့လျော့နှင့်။ ဃ့ဘါထုကဖၣ်. ပၢ်ယွၤဧၢ, စံးဘျုးက့ၤနၤလီၤ. တနံၤအံၤ ပစးထီၣ်ဘၣ်ပမုၢ်နံၤလၢကစၢ် ဒီးပတၢ်ဟဲကျဲဒီဘိညါဒၣ်လဲာ်န့ၣ် ပဃ့တ့ၢ်လံကစၢ်အသိးဒီးကစၢ်ဆှၢပှၤ စးထီၣ်လၢပထွဲထီၣ်ဘၣ်လၢဝ့ၢ်တီအူ တုၤလီၤလၢဝ့ၢ်တကူၣ် ကျဲဒီဘိညါ တၢ်ခဲလၢာ်ခဲဆ့လၢတၢ်အဂ့ၢ်အဂီၢ်ဘၣ်ဘျီးဘၣ်ဒါ ခီဖျိလၢကစၢ်အဘျုးဖှိၣ်တၢ်ဆိၣ်ဂ့ၤဒီးတၢ်ဆှၢပှၤ တပယူာ်ဃီ ဒီးပလဲၤအိၣ်သကိးဘၣ်စ့ၢ်ကီး ပၢ်ကၠိခိၣ်မၤတံာ်တာ်လၢပၢ်စၢ် ဒီးရ့လိာ်မုာ်လိာ် ဒီးဘူၣ်သကိးဘါသကိး ဝံၤအလီၢ်ခံ ပဟဲခီဃီၤဘၣ်ဆူ ပပၢ်သရၣ်စိအဟံၣ် ဒီးပအိၣ်စ့ၢ်ကီးဒီးတၢ်ရ့လိာ်မုာ်လိာ် တၢ်ဘူၣ်သကိးဘါသကိး ပထံၣ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်ဟဲ ဒီးဆၢထံၣ်ပှၤလၢတၢ်သူၣ်ခုသးခု ဆၢရ့လိာ်ဒီးပှၤ အဃိဒီးပစံးဘျုးက့ၤကစၢ် လၢကစၢ်အတၢ်ဆှၢ ဒီးပတူၢ်ဘၣ် တမ့ၢ်တၢ်ဘၣ်စၢၤဘၣ်တအိၣ်ဘၣ် မ့ၢ်ဒၣ်ကစၢ်ယွၤအတၢ်အဲၣ်အတၢ်ဆိၣ်ဂ့ၤ ဒီးအတၢ်ပာ်ဖှိၣ်ပှၤလၢမုၢ်တနံၤလၢတၢ်ဆၢကတီၢ်တတီၤအံၤဖီခိၣ်န့ၣ်ဒီး လၢတၢ်ဆၢနၢ်ဟူဘၣ်ကစၢ်အကလုၢ်ကထါခီဖျိလၢ ပပၢ်သရၣ်စ့ၢ်ကီးနာ်က့န့ၣ် ကစၢ်ဧၢ, ကမ့ၢ်ဒ်သးတၢ်ဂံၢ်တၢ်ဘါ သးတၢ်အီၣ်နီၢ်နီၢ် ဒီးကဲထီၣ်ဒံးတၢ်အိၣ်မူ တၢ်စူၢ်တၢ်နာ်ကီၢ်တဃာ် လၢပကလဲၤတၢ်သးဆူမဲာ်ညါ န့ၣ်သိးလၢပတၢ်ဘူၣ်တၢ်ဘါ တၢ်အဲၣ်တၢ်ကျဲ တၢ်ခဲလၢာ်ခဲဆ့ ကစၢ်ဧၢ, ပၢပၢၢ်က့ၤပှၤ ပမိၢ်လၢအိၣ်လၢနခိၣ်တၢ်ဂံၢ်စၢ်ဘါစၢ်လၢတၢ်လဲၤဒိးပျၢ်သးတၢ်န့ၣ် ကစၢ်ယွၤကဆိၣ်ဂ့ၤက့ၤအီၤ တၢ်လဲၤတၢ်က့ၤခဲလၢာ်ကဘၣ်လၢကစၢ် ပၢပၢၢ်က့ၤပတၢ်ဘူၣ်တၢ်ဘါ ဒီးပဒွးလီၤက့ၤပတၢ်အိၣ်မူ ဝံၢ်ဃိသဆၢသူၣ်ကံၢ်သးလဲ သးညီတနုာ်အသး သးစီဆှံလၢပပူၤ သးညီဘူးဘံဃာ်ပှၤလၢကစၢ်ခရံာ် သူၣ်စီဆှံယွၤလီၤလၢပဂီၢ် ခဲလၢာ်ပဃ့တဲလၢပပၢ်သးဘိယ့ၣ်ၡူးခရံာ်မံၤ ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါတဘျီလၢနစုပူၤလီၤပၢ်လၢမူခိၣ်. အာမင်။ ဆုတောင်းပေးတဲ့ ကျွန်တော်ညီဆရာကို အထူးပဲကျေးဇူးတင်တယ်။ ကျွန်တော်တို့အားလုံးအတူတကွ ဂုဏ်တော်ချီးမွမ်းဖို့ရန်အတွက် ကျွန်တော်တို့ ဓမ္မတေးသီချင်းတစ်ပုဒ်ကို သီဆိုမှာဖြစ်တယ်။ သီဆိုပြီးတဲ့အခါမှာ တစ်ဆက်တည်း ဆရာစိုးကနေပြီးတော့မှ နှုတ်ကပတ်တော်အားဖြင့် တိုက်ခွန်အားပေးမှာဖြစ်တယ်။ ကရင်လိုကတော့ 46 ချင်းအမှတ်စဉ် 46 ယွၤအဘျုး ပၢ်ကစၢ်အဘျုးအဖှိၣ် မ့ၢ်အါအါမုၢ်မုၢ်ဒိၣ်ဒိၣ် လေးပိုဒ်ရှိပါတယ်။ ကျွန်တော်တို့ တွေ့ရှိကအတူတကွ သီဆိုကြမှာဖြစ်ပါတယ်။ ပၢ်ကစၢ်အဘျုးအဖှိၣ် မ့ၢ်အါအါမုၢ်မုၢ်ဒိၣ်ဒိၣ် စၢ်သးဘီအဘျုးအဖှိၣ်န့ၣ် စံးဒိးလဲၤပထဲတသ့, စံးဒိးလဲၤပထဲတသ့. ယွၤအဘျုးအဖှိၣ်ဒိၣ်မး, စံးဒိးလဲၤပထဲတဘၣ်, ယွၤအဘျုးအဖှိၣ်ဒိၣ်ဝဲသး ထဲတသ့ဆိကမိၣ်တလၢ, ထဲတသ့ဆိကမိၣ်တလၢ. မ်ဒ်န့ၣ်ပဝဲဒၣ်အံၤ ပအဲၣ်အီၤတုၤပသံ, မ့ၢ်ပအဲၣ်က့ၤကွံက့ၤအီၤ တုၤပသးကတၢၢ်မးလီၤ, တုၤပသးကတၢၢ်မး လီၤ. ဂ့ၤပလုၢ်က့ၤယွၤအသး, ဂ့ၤပမၤက့ၤယွၤအတၢ်, ဂ့ၤပပိာ်ယွၤကျဲန့ၣ်ဒီး, တုၤပတုၤအမဲာ်ညါလီၤ, တုၤပတုၤအမဲာ်ညါလီၤ. ဘုရားသခင် ကျေးဇူးတော် ချီးမွမ်းပါတယ်။ တၢ်ဘျုးတၢ်ဖှိၣ်ဖးဒိၣ်ဒီး ပသးခုအီၤလၢ ထံၣ်ဘၣ်စ့ၢ်ကီးထံဒီယၤ ဒီးထံၣ်ဘၣ်စ့ၢ်ကီးပဖိဒိၣ်ခွါယၤ ပမ့ၢ်တၢ်ဘျုးတၢ်ဖှိၣ်ဖးဒိၣ်လီၤ. တနံၤညါအံၤ လၢတၢ်တမုၢ်လၢ်အပူၤဘၣ်နီၤ သုဟဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါသုတစဲးဖိအီၤလီၤ. တမ့ၢ်လၢတၢ်ရဲၣ်တၢ်ကျဲၤခဲအံၤန့ၣ် ယကွဲး ညါစ့ၢ်ကီး ပဘၣ်ကွဲးကိးမုၢ်နံၤတတီတတီ တခဲအံၤယကွဲးဒၣ်ဘၣ်ဃးဒီး ပှၤကွဲးလံာ်စီဆှံပူၤ ကျမ်းစာရေးတဲ့သူပေါ့ကွာ။ ကျမ်းစာရေးတယ်ဆိုတော့ ကျမ်းစာရေးတဲ့လူ အများကြီးရှိတယ်။ အဲ့ထဲမှာ ထင်ရှားတဲ့လူတော့ မဿဲ၊ မၢ်ကူး၊ လုကာ၊ ယိၤဟန်ဆို ဒါ ကျမ်းစာဖွင့်လိုက်ရင် အဲ့လူလေးယောက် အရင်ဆုံးတွေ့ရဆိုတော့ သူတို့လေးယောက်အကြောင်း ကျွန်တော်ရေးရတယ်။ ရေးတဲ့အခါ သူတို့ ဒီမဿဲရဲ့အသက်တာ ကျွန်တော်တို့ တော်တော်များများ သိပါတယ်နော်။ ထိုနည်းတူစွာပဲ လုကာအကြောင်း၊ မာကုအကြောင်း၊ လုကာအကြောင်း၊ နောက်တစ်ခါ ယောဟန်အကြောင်း၊ ဒီလေးယောက် ခရစ်ဝင်ကျမ်းရေးတဲ့သူတွေပါ။ ဒါပေမဲ့ သူတို့အကြောင်း ကျွန်တော် ရှာပြီးတော့မှ သင်ယူပြီးတော့မှ ဒီညစဉ်ခွန်အားလူတွေ တူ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 နဲ့ သူတို့ ဖတ်လို့ရအောင်ပေါ့လေ။ ကျွန်တော် ပြင်ဆင်တဲ့အခါမှာ သင်ခန်းစာတွေ အများကြီးတွေ့တယ်။ အထူးသဖြင့် သူတို့ရဲ့အသက်တာ တကယ်နော် ပြောမယ်ဆိုရင် သူများ ဝါကွာတလောကွာ သူများ သူ့အထင်သေးတယ် အနှိမ်ခံရ ဒါပေမဲ့ ဘုရားသခင် သူတို့အသုံးပြုတယ်။ အဲ့တော့ အဲ့ဒီအကြောင်းလေးတွေ ကျွန်တော် ဒီနေ့ နည်းနည်း ကျွန်တော်တို့ အမှုတော်ဆောင်တွေပဲဖြစ်တော့ တယောက်တယောက်လည်း အားပေးချင်တဲ့အရာ ဖြစ်တယ်ပေါ့နော်။ ဆိုတော့ ဥပမာလေးတစ်ခုရှိတယ်။ ဒါကတော့ ဘယ်မှာလဲဆိုတော့ အမေရိကပြည်မှာတဲ့နော် T. Washington ဆိုတဲ့လူတစ်ယောက်ရှိတယ်ပေါ့နော်။ သူကလူမည်းပဲ အင်မတန်မှ အနှိမ်ခံရတဲ့သူဖြစ်တယ်။ သူတို့ခေတ်တုန်းကဆိုရင် ပညာသင်တဲ့ခွင့်မရှိဘူးပေါ့နော်။ မရှိဘူး။ ဒါပေမဲ့လည်းပဲ သူကခက်ခက်ခဲခဲနဲ့ ကြိုးစားပြီးတော့မှ ဒီပညာသင်လို့ရအောင်လုပ်။ သူပညာသင်ပြီး ဘွဲ့ရလာတဲ့အခါကျတော့ သူက သူ့ရဲ့လူမည်းတွေပေါ့နော်။ လူမည်းတွေအတွက် သူက ပညာနဲ့အကျိုးပြုမယ်ဆိုမှ သူကရည်ရွယ်ပြီးတော့မှ သူကအလုပ်လုပ်ချင်တာပေါ့။ အဲ့အချိန်မှာ သူဘာတွေ့လဲဆိုတော့ ကြော်ငြာတစ်ခုတွေ့တယ်။ အဲ့ကြော်ငြာ ဘယ်လိုပြောလဲဆိုရင် ကျောင်းအုပ်ဆရာတစ်ယောက်အလိုရှိတယ်။ သူအရမ်းဝမ်းသာသွား။ အဲ့နဲ့ သူအဲ့ဒီကိုလျှောက်လိုက်တယ်။ အဲ့ဒီကျောင်းမှာ ကျွန်တော်ကျောင်းအုပ်လုပ်လို့ရမလား၊ ကျွန်တော်အခု Harvard တက္ကသိုလ်ကဘွဲ့ရတယ်။ ဟိုကလည်း ဝမ်းသာအားရလက်ခံတာပေါ့။ ကမ္ဘာပေါ်မှာ ဒီလောက်နာမည်ကြီးတဲ့တက္ကသိုလ်ကနေရတဲ့သူဆို လာသွားရော။ သွားလည်းသွားရော ဟိုရောက်တဲ့အခါကျတော့ ဘာတွေ့လဲဆို အဲ့ဘန်းနားရောက်တဲ့အခါမှာ ကျောင်းဘယ်မှာလဲတဲ့ မေးတယ်။ ကျောင်းကမဆောက်ရသေးဘူးတဲ့။ ဟာ မြေကြီးနေရာပဲရှိတယ်။ နောက်ကြည့်လိုက်ရင် မြက်တွေပဲရှိတယ်။ အဲ့တော့ သူကျောင်းအုပ်လုပ်မယ့်နေရာ ကျောင်းမဆောက်ထားသေးဘူး။ အဲ့ခါကျ သူတော်တော်စိတ်တော့ညစ်သွားတယ်။ ဒါပေမဲ့ သူကလက်မလျှော့ဘူး။ အဲ့ဒီနေရာတွေကိုပြော ကဲ ကျောင်းမရှိရင် ငါတို့ကျောင်းဆောက်ရအောင်ဆိုမှ အဲ့မှာရှိတဲ့လူကြီးတွေနဲ့ သူကအဲ့ဒီရွာလေးမှာ ကျောင်းစဆောက် တက္ကသိုလ်တစ်လုံးပေါ့နော် စပြီးဆောက်တော့ စတော့ အခြေခံနဲ့စပြီးသင်ရတာ။ အဲ့တော့ ကိုယ်လုပ်မဲ့ကျောင်းမှာ ကိုယ်အရင်သွားဆောက်ပြီးတော့မှ ကျောင်းအုပ်လုပ်ရတဲ့သူက ကမ္ဘာပေါ်မှာ သူတစ်ယောက်ပဲရှိတယ်။ အဲ့တော့ သူအရမ်းကြိုးစားလုပ်တာတွေ့တော့ ဟို Andrew Carnegie ပေါ့နော် ဒီသူဌေးက သူ့ကိုပိုက်ဆံ 6 သိန်း ဒေါ်လာ 6 သိန်းလှူတယ်ဗျ။ ဟာ အဲ့ဒါသူဝမ်းသာသွားပြီးမှ သူအဲ့ဒါကျောင်းဆောက်တာ အခုတထိရှိသေးတယ်။ သူများတွေလည်းကူညီတာပေါ့နော်။ ဟိုက Marshall ဟိုကကူညီ ဒီကကူညီနဲ့ နောက်ဆုံးကျတော့ အဲ့ဒီကျောင်းကပြီးခါ